အံၤ, အအံၤဟးနံၤကလၢာ် seafood ဒီးမူကဘီဒီး sunny hotel လံ. Sunny, you took me out for my birthday. No, you want to tell you, take out for my birthday. How big is the room? My room? No. My room. Why are you gonna take me out for my birthday? Huh? West Valley, West Valley House. Take me out for my birthday. အိၣ်လၢဖျီၣ်အံၤ. လ့လ့လ့, ဟးနံၤကွၢ်လၢဘျး ယတုၤဒီးလံလံခီၣ်ဖံးလံလံလံကလီ seafood, seafood ညါဘၣ်ကၠီ, တ့ဘၣ်အ့ၣ်အ့ၣ်, တၢ်အိၣ်ပသ့ၣ်သးဒ် ကလီ seafood လီၤ, ထဲကွၢ်လၢဘျး, ထဲဂၤမ့ၢ်ကွၢ်မးတကွၢ်လၢၤဘၣ်, ဟးကတၢၢ်လၢယဟးနံၤဂၤလဲၣ်, ဟါ, တဲထံၣ်, တဂၤဆံးအါလဲၣ်. Seafood တဂၤ 60, 60 ညါဒီး seafood အံၤ ပလီၤဝဲတီလဲၣ် ပလီၤဝဲလၢအကဲဝဲအစးတီလဲၣ်, ပလဲၤစးပၠးဝဲထံၣ်နီၤ ကွၢ်ထံၣ်နီၤ, ဝဲလၢဆဲးလၢဝံၤ. လံလံ, လံလံလၢဆဲးကသံၣ်ဒီး daddy ဟဲက့ၤအီၣ်ဒၣ် ကလဲၤအီၣ်ဒၣ်လၢ အဝဲဒၣ် seafood လဲၤတုၤလၢ seafood, seafood ပံာ်ကၠီ, ဟဲဘၣ်က့ၤအီၣ်ကဒါလံ, လၢဟီၣ်ဖီလံ လၢ Chinatown လံ, ဟဲနံၤ ဟဲနံၤ say hi ဘျး. Hello. Okay, I see. ကွၢ်လၢဘျး. ဟဲနံၤ, ဟဲနံၤ, ဟဲလၢ Chinatown, ဟီၣ်ဖီဆၢန့ၣ်အီၣ်လံ, ကလးလံဆှၢစုဆှၢခီၣ်, ဟဲနံၤအီၣ်ဖးန့ၣ်, အီၣ်လၢပဘီၣ်ဘၣ်. လၢကလးလၢၤဘၣ်လံ ကလးလံန့ၣ်လီၤန့ၣ်, ဘီလဲၤတၢ်လီၤမး, လံလံ, ယဘၣ်လၢမၤတုၤဘၣ်, လံ. Wow. အဝဲဟဲနံၤ,